လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တၢ်တဂီၤညါအံၤ ယဟံးန့ၢ်ကဒီးဝဲတၢ်ကစီၣ်လၢ World Forum ข่าวสารต่างประเทศ အတၢ်ကစီၣ်တခါ, အတၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ် အံၣ်စရ့လးဒီးအံရၣ် အတၢ်ဒုးလိာ်သးလၢကီၢ်ခံဘ့ၣ်အံၤန့ၣ် အဘၢၣ်စၢၤ အဝဲပာ်ဖှိၣ်ဝဲဒၣ် တၢ်ဂ့ၢ်တၢ်ကျိၤခဲလၢာ်န့ၣ် 56 ထံၣ် လၢအဝဲဒုးကွဲးပာ်ဖျါထီၣ်ဝဲဒၣ်အဃိသတးဒီး ယကဟံးန့ၢ်ဝဲအတၢ်ပာ်ဖျါတခါအံၤ ဟဲတဲဂုာ်တံၤသကိးန့ၣ်လီၤ. တၢ်ဂ့ၢ်တၢ်ကျိၤလၢအကဲထီၣ်သးဖဲမဟါန့ၣ်ဒီး အဝဲဟံးန့ၢ်ဝဲဒၣ်လၢယိၤအတၢ်ဆၢကတီၢ်န့ၣ် ဖဲမဟါတနံၤ ဖဲ 15 ဃု 2025 ဘၣ်ဝဲဒၣ်ဖဲဟါခီလီၤ 5 နၣ်ရံၣ် တုၤလၢမုၢ်နၤခီ 9 နၣ်ရံၣ် အတၢ်ဟူးတၢ်ဂဲၤ ဖဲအတၢ်ဆၢကတီၢ်သ့ၣ်တဖၣ်အပူၤန့ၣ်လီၤ. အဝဲနီၤဖးလီၤဝဲဒၣ်တၢ်ဂ့ၢ်တိခိၣ်တထံၣ် ကွဲးလီၤဝဲဒၣ်လၢယိၤကျိာ်ကကါအံၤ တဲဝဲ กองทัพอากาศอิสราเอลโจมตีเครื่องบินเติมน้ำมันทางอากาศของอิหร่าน ที่สนามบินมัชฮัด ทางตะวันออกของอิหร่าน ห่างจากอิสราเอลไปประมาณ 2,300 กิโลเมตร တၢ်ဂ့ၢ်တိခိၣ်တထံၣ်န့ၣ် အဝဲကွဲးဝဲဒၣ်လၢအံၣ်စရ့လးအကဘီယူၤဒုးသုး လဲၤနုာ်လီၤခးဟးဂီၤကွံာ်ဝဲဒၣ်အံရၣ် အကဘီယူၤလၢဖၢနုာ်သိသ့ၣ်တဖၣ်န့ၣ် တုၤဝဲဒၣ်လၢအံရၣ်ကဘီယူၤပျီအမံၤလၢ Mashhad အိၣ်ဝဲဒၣ်လၢအံရၣ်မုၢ်ထီၣ်အကီၢ်ပူၤ ကၠီကၠိလိာ်သးဒီးအံၣ်စရ့လးခဲလၢာ်န့ၣ် အကံလိ 2300 န့ၣ်လီၤ. တၢ်တခါအံၤန့ၣ်ဒီး ပကွၢ်န့ၣ်ဒုး ပှၤလၢမ့ၢ်တပာ်သူၣ်ပာ်သးဘၣ်န့ၣ် တပာ်သူၣ်ပာ်သးဘၣ်လီၤ. တၢ်လၢနဘၣ်ပာ်သူၣ်ပာ်သးန့ၣ် အံၣ်စရ့လးအကဘီယူၤဒုးသုးနုာ်လီၤခးဝဲဒၣ်တၢ် တဝီညါအံၤ ယီၢ်နုာ်ဝဲဒၣ်တုၤလၢအကံလိ 2300 ညါ အနီၢ်ကီၢ်န့ၣ် ဒ်သိးဒီးယသ့ၣ်ညါန့ၣ် တၢ်လၢအံရၣ်န့ၣ်အကီၢ်လဲၢ်မး အကီၢ်လဲၢ်အဃိသတးဒီးန့ၣ်ဒီး လၢအကီၢ်နၢၣ်ထံးလၢအဘူးကတၢၢ်ဒီးအံၣ်စရ့လးန့ၣ် အကၠီကၠိလိာ်သး အကံလိ 1000 ဘျဲၣ်, အကံလိ 1000 ဘျဲၣ် ဘၣ်ဆၣ်နာ်က့ဒီးတၢ်တခါအံၤန့ၣ် အံၣ်စရ့လး လဲၤပူၤဆံးအီၤထံၣ်န့ၣ် ဘူးကတုၤလၢအကီၢ်နၢၣ်ထံးလၢအဝဲတပၤန့ၣ်ခီ, လၢအကီၢ်နၢၣ်ထံးဝဲတကပၤန့ၣ်ဒီး ပာ်ဃာ်ဝဲဒၣ်အကဘီယူၤဒုးသုးလၢအဖၢနုာ်သိသ့ၣ်တဖၣ်န့ၣ်အလီၢ်, အဃိန့ၣ် အံၣ်စရ့လးလဲၤပူၤဆံးအီၤထံၣ်န့ၣ် တုၤဝဲဒၣ်လၢအကီၢ်နၢၣ်ထံးလၢအဝဲတကပၤန့ၣ် ယီၢ်လီၤဝဲဒၣ်အကံလိ 2300 န့ၣ်လီၤ. နမ့ၢ်ဘၣ်ကွၢ်ကဒါက့ၤလၢအဂၤတခါ, အံၣ်စရ့လးအကဘီယူၤဒုးသုးန့ၣ် လဲၤဝဲတဘျီဃီန့ၣ် မ့ၢ်တဲလိၤလိၤမ့ၢ်လဲၤဝဲမ့ၢ်တုၤဟဲက့ၤတတုၤဘၣ်, လၢတၢ်ဘၢၣ်တီၤန့ၣ် ကဘၣ်ဘိလီၤသိလီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် operation တခါ လၢ လဲၤတပျၢ်ဃီန့ၣ် ဒ်သိးဒီးကဟဲက့ၤဘၣ်အဂီၢ်န့ၣ် ကဘၣ်ဘိလီၤသိလၢကျဲ, အန့ၣ်ဘၣ်န့ၣ် နဟဲက့ၤကဒါက့ၤတုၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤလၢဖးယံၤတခါညါ, တၢ်တခါအံၤန့ၣ် ဒုးကဲထီၣ်တၢ်လီၤကမၢကမၣ်လၢအံရၣ် အခိၣ်အနၢ်သ့ၣ်တဖၣ်အဂီၢ်ဖးဒိၣ်ညါက့ၤ အခီပညီန့ၣ် အဲၣ်ဒိးတဲဝဲဒၣ်လၢတၢ်ယီၤတၢ်ယံၤတဘၢၣ်ဘၢၣ်ညါ နကဘီယူၤလဲၤတုၤက့ၤတုၤဒံးတခါန့ၣ် တၢ်တခါန့ၣ် တၢ်ဖးလီၤကမၢကမၣ် အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်တိခိၣ်တထံၣ်, ဝံၤဘျီခံထံၣ်တထံၣ်န့ၣ် ကွဲးဝဲဒၣ် อาคารกระทรวงต่างประเทศของรัฐบาลกลางเตหะราน ทางตอนเหนือของกรุงเตหะราน และสำนักงานตำรวจในใจกลางเตหะรานถูกโจมตี အံၣ်စရ့လးနုာ်လီၤခးဝဲဒၣ် ထံဂုၤကီၢ်ဂၤ အဝဲၤကျိၤအရူ ဝံၤဘျီ အိၣ်ဝဲဒၣ်လၢအံရၣ်အကီၢ်လၢကလံၤထံးတကပၤ, အကလံၤနွံတၢ် ကလံၤကၠီၣ်တကပၤ, ဝံၤဘျီန့ၣ် အဝဲနုာ်လီၤခးစ့ၢ်ကီးဝဲဒၣ် အံရၣ်အပၢၤကီၢ် အရူဖးဒိၣ်လၢတ့ဟရၣ်အဝ့ၢ်ပူၤန့ၣ်လီၤ. နုာ်လီၤခးဝဲဒၣ် ခးဟးဂီၤကွံာ်ဝဲဒၣ်မး อาคารกระทรวงการต่างประเทศ ထံဂုၤကီၢ်ဂၤဝဲၤကျိၤအရူ လၢအိၣ်လၢတ့ဟရၣ်, ဝံၤဘျီန့ၣ်ဒီး ခးဟးဂီၤစ့ၢ်ကီးဝဲဒၣ် ပၢၤကီၢ်အရူဖးဒိၣ်လၢတ့ဟရၣ်စ့ၢ်ကီးန့ၣ်လီၤ. ဝံၤဘျီသၢထံၣ်တထံၣ်န့ၣ် တဲဝဲဒၣ် IDF กองทัพอิสราเอลร่วมกับมอสซาด ได้โจมตีโรงงานในเมืองชีราซ ที่ผลิตระบบเรดาร์ให้กับกองทัพอิหร่าน โดยโรงงานนี้ถูกทำลายอย่างหนัก သၢခါတခါန့ၣ် တဲဝဲဒၣ် IDF အံၣ်စရ့လးအတၢ်ဒီသဒၢသုး ပာ်ဖှိၣ်ထီၣ်လိာ်ဝဲဒၣ်အသးဒီး Mossad တၢ်လၢ Mossad န့ၣ် ကဲဝဲ အံၣ်စရ့လးအတၢ်မဲာ်ချံနီၣ်ဂံၢ်တၢ အမံၤဟူလၢဟီၣ်ခိၣ်ဒီတဖျၢၣ်ညါလီၤ. လဲၤနုာ်လီၤခ ဟးဝဲဒၣ် ပှၤတ့ထီၣ်ဝဲဒၣ် radar အလီၢ်, သုးအ radar အလီၢ် လၢအအိၣ်ဝဲဒၣ်လၢဝ့ၢ်ကိးဝဲ Shiraz တဲဝဲဒၣ်တၢ်သူၣ်ထီၣ်ဟးဂီၤဝဲဒၣ်နးဒိၣ်မးန့ၣ်လီၤ. အဝဲန့ၣ်တၢ်ဂ့ၢ်သၢခါတခါ, လွံၢ်ခါတခါန့ၣ် တဲဝဲဒၣ်လၢ อิสราเอลโจมตีอาคารกระทรวงข่าวกรองของอิหร่านในเตหะราน ตามรายงานของสื่ออิหร่าน လွံၢ်ခါတခါန့ၣ် Iran အတၢ်ကစီၣ်သန့အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ် ကကးအံၤ, တဲဝဲဒၣ်လၢအံၣ်စရ့လးနုာ်လီၤခးဝဲဒၣ် Iran အဘံၣ်ဘၢ အရူဖးဒိၣ်လၢ Tehran န့ၣ်လီၤ. ဒီးဘံၣ်ဘၢလီၤမး အိၣ်တဘံၣ်အိၣ်တဘၢဒီးအံၣ်စရ့လးလၢၤဘၣ်, ပှၤလဲၤခးဟးဂီၤကွံာ်ဝဲဒၣ်အတၢ်န့ၣ်လီၤ. ယဲၢ်ခါတခါန့ၣ် ကွဲးဝဲဒၣ် กองทัพอิสราเอลโจมตีฐานกองกำลังพิทักษ์ปฏิวัติอิสลาม IRGC ในอิสฟาฮานของอิหร่าน အဝဲအံၣ်စရ့လးလဲၤနုာ်လီၤခးဝဲဒၣ် IRGC တၢ်မၤလီၢ်အသုးတး လၢအအိၣ်ဝဲဒၣ်လၢဝ့ၢ် Isfahan န့ၣ်လီၤ. တၢ်လၢ IRGC န့ၣ် မ့ၢ်သုးလၢ အဒိၣ်ကတၢၢ်လၢအ control တၢ်ခဲလၢာ်လၢ Iran အကီၢ်ပူၤ, အဃိသတးဒီးန့ၣ် အံၣ်စရ့လးလဲၤတကျိၤအတၢ်ချုးဝဲဒၣ်သွါ, တၢ်ဘၣ်ဒိဘၣ်ထံးဒုးတတဲဝဲဒၣ်ဘၣ် မ့ၢ်တမီၣ်လဲၣ်. ဝံၤဘျီဃုထံၣ်အကတၢၢ်တထံၣ်န့ၣ် တဲဝဲဒၣ်လၢ ในอิหร่านมีรถยนต์ระเบิดพร้อมกันหลายคัน လၢ Iran အကီၢ်ပူၤန့ၣ် တဲဝဲဒၣ်တၢ်ကဲထီၣ်အသးတခါ လၢကါပိၢ်ထီၣ်တဘျီဃီန့ၣ် တဘျုးခိၣ်ညါတဲဝဲ, ဒီးကါပိၢ်ထီၣ်သ့ၣ်တဖၣ်အံၤန့ၣ် တဲဝဲဒၣ်လၢ พุ่งเป้าไปที่นักวิทยาศาสตร์นิวเคลียร์ အတၢ်ပညိၣ်န့ၣ် တဲဝဲဒၣ်ကါပိၢ်ထီၣ်သ့ၣ်တဖၣ်အံၤန့ၣ် အတၢ်ပညိၣ်န့ၣ် မ့ၢ်ဝဲဒၣ် ကမၤသံဝဲဒၣ် Iran အပှၤကူၣ်ဘၣ်ကူၣ်သ့လၢ nuclear တကပၤန့ၣ်လီၤ. အဃိသတးန့ၣ် Iran အတၢ်ကစီၣ်န့ၣ် တယာ်ဝဲဒၣ်လၢပှၤလၢအကူၣ်ထီၣ်ဖးလီၤတၢ် မၤပိၢ်ဖးထီၣ်ကါကကါအံၤန့ၣ် ကဘၣ်မ့ၢ်ဝဲဒၣ်အံၣ်စရ့လးအ Mossad န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လၢ Mossad တဒူၣ်အံၤန့ၣ် မ့ၢ်ပှၤလၢအမံၤဟူသၣ်ဖျါ လၢတၢ်ကူၣ်ထီၣ်တၢ်အၢတၢ်သီ လၢတၢ်မၤသံမၤဝီ လၢဟီၣ်ခိၣ်ဒီဖျၢၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိ တၢ်လၢ Mossad န့ၣ် သုမ့ၢ်နီၣ်ဘၣ် အသုဝဲအတၢ်ဟူးတၢ်ဂဲၤဖဲအပူၤကွံာ်တဘျီ လၢ Lebanon လၢအဝဲဒၣ် ဟူးဂဲၤဝဲဒၣ်ဒီး Hezbollah သ့ၣ်တဖၣ်န့ၣ် တၢ်တဘျီန့ၣ် သုကနီၤဘၣ်ဒံးဧါ pager, pager ပိၢ်ထီၣ်, တၢ်လၢ pager န့ၣ် တၢ် အမ့ၢ်ဝဲဒၣ်တၢ်ဆဲးကျိးဆဲးကျၢ တခါ လၢတဘၣ်တၢ်သူအီၤလၢၤဘၣ် မ့ၢ်တဲလိၤလၢမုၢ်မဆါတနံၤညါအံၤ, ဘၣ်ဆၣ်သနာ်က့ဒီးန့ၣ်ဒီး Hezbollah န့ၣ် အဝဲ ပျံၤဝဲဒၣ်လၢမ့ၢ်သူဝဲဒၣ် phone လၢအပတီၢ်ထီန့ၣ် ပျံၤဝဲဒၣ်လၢအံၣ်စရ့လးကလူၤအခံချုး ကသ့ၣ်ညါန့ၢ်အတၢ်ခူသူၣ်အတၢ်အိၣ်တၢ်ဆိးအလီၢ်, အဃိန့ၣ် Hezbollah တသူ phone ဘၣ်, အဝဲသူဝဲဒၣ်လၢ pager ဒွးဝဲဒၣ်လၢအံၣ်စရ့လးတသ့ၣ်ညါအသုဝဲသ့ၣ်တဖၣ်အတၢ်ဟူးတၢ်ဂဲၤဘၣ်, မ့ၢ်ဝဲလဲၣ်ပှၤတဂၤ, Mossad လဲၤချုးန့ၢ်အခံဃဲကလးအီၤ, ပှၤတဒူၣ်အံၤ ပှၤသူ pager မၢ တပျၢ်န့ၣ် Mossad ပျၢ်လီၤဝဲဒၣ်အပှၤကူၣ်ဘၣ်ကူၣ်သ့သ့ၣ်တဖၣ် လဲၤနုာ်လီၤဝဲဒၣ်လၢ company တ့ထီၣ်ဝဲဒၣ် pager အကျါန့ၣ် လဲၤဘျၢဟုၣ်လီၤဝဲဒၣ်မ့ၣ်ပိၢ်ဖိဆံးကီးတၢ်လၢ pager န့ၣ်တၢ် အကဲတၢ်ဆဲးကျိးဆဲးကျၢကအိၣ်အသၢလဲၤမၤဖိလီၤသၢ ဆံးဆံးကီးဖိလီၤ, ကအိၣ်တမီၢ်အံၤလီၤအံၤ, အဃိသတးဒီးန့ၣ် အဝဲသီၣ်ထီၣ် အမ့ၢ်သီၣ်ထီၣ်န့ၣ်ဒီးကဲ message မး, ပှၤဘၣ်အိးထီၣ်ကွၢ်ဝဲဒၣ်အီၤ message ဆှၢန့ၢ်နၤကန့ၣ်မး ထဲန့ၣ်လီၤ. နမ့ၢ်လိၣ်ဘၣ်ဆှၢကဒါက့ၤဒီး နဆှၢဆှၢဆှၢဒီးနဆှၢကဒါက့ၤလီၤ. ပှၤဆှၢန့ၢ်လိာ်သး message အလီၢ်လီၤ pager တခါန့ၣ်, အဃိသတးဒီးန့ၣ် အံၣ်စရ့လးအ Mossad လဲၤဘျၢနုာ်ဃာ်ဝဲဒၣ် ဘျါအ့ၣ်မ့ၣ်ပိၢ်လၢ pager အပူၤန့ၣ် အဖျၢၣ်ဆံးအါလဲၣ်သ့ၣ်ညါဘၣ်. တၢ်တဝီန့ၣ် တၢခံသၢန့ၣ် pager ကအုထီၣ်တပျၢ်ဃီန့ၣ် လၢ message နုာ်လီၤထံကီၢ်ဒီးပိၢ်ထီၣ်တပျၢ်ဃီ တၢ်တဘျီန့ၣ် ပှၤ Hezbollah အခိၣ်အနၢ်စုတူာ်ခီၣ်ကါနၢ်တူာ်တဘျုးဂၤညါန့ၣ် တနီၤနီၤဒၣ် ကးတံာ်ဃာ်ဝဲဒၣ်လၢအယီၢ်ဒ့, အယီၢ်ဒ့လီၤသွီ, တနီၤနီၤကၠီၤဃာ်လၢအစုဒီး message နုာ်လီၤဒီး အစုပတူာ်လိာ်သုဘၣ်, တနီၤဒီးမ့ၢ်က ပာ်ဝဲဘူးလၢအနၢ် အနၢ်ပကုလဲၤကွံာ်သးသုဘၣ်. တၢ်တဘီန့ၣ် ကဲထီၣ်တၢ်ဘၣ်ဒိဘၣ်ထံးလၢ Hezbollah အဂီၢ်ဖးဒိၣ်ညါ. အဝဲန့ၣ်မ့ၢ်ဝဲဒၣ် Mossad အတၢ်ဟူးတၢ်ဂဲၤလီၤ. အံၣ်စရ့လးအတၢ်ဘံၣ်တၢ်ဘၢအခိၣ်ထံး. အဃိသတးဒီးန့ၣ် ဖဲမဟါတနံၤ တဲဝဲဒၣ်လၢကးလၢအပိၢ်ထီၣ်သ့ၣ်တဖၣ်အံၤန့ၣ် Iran အတၢ်ကစီၣ်သန့တဲဝဲဒၣ်လၢအဝဲအံၤကဘၣ်မ့ၢ် Mossad အတၢ်ဖံးတၢ်မၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢဘၣ်တၢ်ပာ်ဖှိၣ်ဃာ်ဝဲလၢ World Forum ข่าวสารต่างประเทศ ဖဲမဟါတနံၤမုၢ်နၤခီန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.